အိၣ်ဆူၣ်အိၣ်ချ့ ယပှၤကလုာ်ကညီဖိ, ဒုးမုာ်သးဖှံ, အိၣ်ကၢအိၣ်ခိး အိၣ်လၢအိၣ်ပှဲၤ ကူလိာ်ပှိၤလိာ်, လဲၤထီၣ်လဲၤထီ, မ့ၢ်ယတၢ်သးအိၣ်ဆၢဂ့ၤဆၢဝါဘၣ်ယပှၤကလုာ်ကညီဖိန့ၣ်လီၤ. ပှၤကလုာ်, တၢ်ကတိၤတဖျၢၣ်လၢပှၤကလုာ်န့ၣ် စံးတၢ်န့ၣ် အခီပညီမ့ၢ်ဒ်လဲၣ်. တၢ်လၢပှၤကလုာ်န့ၣ်ဒီး ပကတဲ ပကဟ့ၣ်အဒိလၢ ပသ့ၣ်ညါအီၤညီညီလီၤ. ပဟ့ၣ်အဒိမ့မ့ၢ်ဆိဒီးဆိဒီတကျးလီၤ. အအိၣ်လၢ ပျံၤမုၢ်ဆှီဘိကျါ အအိၣ်လၢ ထံဂၤကီၢ်ဂၤ မ့ၢ်ဒၣ်ဆိလီၤအလၣ်န့ၣ်လီၤပလိာ်လိာ်သးလီၤ. နကွၢ်နဟဲလၢအမဲရကၤဆိလၣ်န့ၣ် ဒ်သိးလီၤကီၢ်လီၤလၢပအိၣ်လီၤ. ကဟ့ၣ်လီၤတၢ်ဒိခါန့ၣ်, တၢ်လၢပှၤကလုာ်န့ၣ် တအိၣ်ဒီးတၢ်မဲာ်ဆူမဲာ်ဂီၤဘၣ်. တၢ်လၢပှၤကလုာ်စံးတၢ်န့ၣ် တဘၣ်ဃးဒီးတၢ်ဘူၣ်တၢ်ဘါဘၣ်. တဘၣ်ဃးဒီးတၢ်, ပမ့ၢ်ပှၤကလုာ်လီၤ. တၢ်ကဲဒိၣ်, ကဲဒိၣ်အပှၤကလုာ်, ဖှီၣ်ဒီးပှၤကလုာ်, မဲာ်တကျ့အပှၤကလုာ်, ခီၣ်ခီအပှၤကလုာ်, အိၣ်လၢစံာ်လၢပျီ အိၣ်လၢခိလၢဝဲၢ် အိၣ်လၢကစၢၢ်ကလိ အိၣ်လၢထံဂၤကီၢ်ဂၤ ပပှၤကလုာ်လီၤ. တၢ်ဒူၣ်တၢ်ဆၢတအိၣ်ဘၣ်. တၢ်လၢကလုာ်စံးတၢ်န့ၣ် ဒီးတနံၤညါအံၤန့ၣ် မၤကယတဲတဘျီ, ဖဲမုၢ်ဘၣ်လီၤမုၢ်ကန့ၣ်လီၤ, ယတဲဘၣ်ဃးလၢ ကညီဖိ ကဘၣ်ကွၢ်ထံက့ၤတၢ်. အဃိသတးတနံၤညါအံၤန့ၣ် ယအဲၣ်ဒိးတဲပၠးက့ၤယဒီပုၢ်ဒီဝဲၢ် တၢ်စံၣ်စိၤတဲစိၤ ဒ်ယသ့ၣ်ညါအီၤတဆံးတက့ၢ်အသိး ဒီးတၢ်စံၣ်စိၤတဲစိၤ စံၣ်စိၤနံၣ်သ့ၣ်တဖၣ်အံၤန့ၣ် နမ့ၢ်ဃုသ့ၣ်ညါအီၤဒီးနကသ့ၣ်ညါလီၤ. အဃိသတးန့ၣ်ဒီး ပမ့ၢ်တဃုသ့ၣ်ညါအီၤဒုဒီး ပသ့ၣ်ညါတသ့ဘၣ်. ဒီးပှၤသးပှၢ်လၢပျၢၤတၢ်စံးတၢ်ကတိၤန့ၣ် ပမ့ၢ်ထိၣ်သတြီၤက့ၤအီၤ တဆီဘၣ်တဆီန့ၣ်ဒီး အသၢပီၢ်ဖးဃးဃ့ညါ, ဒီးပမ့ၢ်က့ၤကွၢ်စီၤဝံတဘိၣ်မူကတိၤတ့ၢ်ဝဲဒၣ်လၢအိၣ်တခါလၢ ထိၣ်ပှၢ်ကလီကလိာ်လၢသူမှဲနံၤ, ဒီးထိၣ်ပှၢ်ကဟဲဂဲၤကလံာ်လၢသူမှဲနံၤဒီး ဖဲန့ၣ်ဆၢလၢအဂဲၤကလံာ် အဆၢကတီၢ်လၢဘူးက့ၤလၢ အကက့ၤယူၤက့ၤလၢအလီၢ်ကျဲန့ၣ်တဲဒၣ် ပှၤကဟံးဃာ်အဆ့ခီၣ်ထံး အိၣ်ဝဲတနီၤ. အဃိသတးဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် တၢ်စံၣ်စိၤတဲစိၤန့ၣ်ဒီးတကမၣ်ဘၣ်, ဒီးအဆၢကတီၢ်ဘၣ်န့ၣ်ဒီး အဆၢကတီၢ်ဘၣ်န့ၣ်ဒီးတုၤဃီကွ့ၢ်ကွ့ၢ်, ဒီးပတဲဃိၣ်လိာ်ဃိၣ်လိာ်ဒီးပှိၤလိာ်န့ၣ်ဒီး ဝံတဘိၣ်မူတဲဃိၣ်လိာ်ဒီးပှိၤလိာ်န့ၣ်ဒီး ကျဲမုၢ်ကျဲဘိမ့ၢ်တုၤန့ၣ်ဒီး တယံာ်ဘၣ်န့ၣ် စီၤပၤလွံၢ်ဂၤကဆိၣ်လိာ်သး, ဒီးမ့ၢ်လ့ဘၣ် စီၤပၤလွံၢ်ဂၤကဆိၣ်လိာ်သး, ဃိၣ်လိာ်ကျိပှိၤလိာ်ကျိအဘၢၣ်စၢၤန့ၣ် မ့ၣ်အူကကပီၤဆူမုၢ်ဆါမုၢ်နၤလီၤ. ဒီးဖဲန့ၣ်န့ၣ် သ့ၣ်လီၤအူတဘ့ၣ်န့ၣ် တၢ်ကချဲအဖီလာ်တနံၤသၢဘျီ တနံၤသၢဘျီ, တၢ်ကက့ၤထံကၢၢ်တံၤလိာ်သးလၢလၢၢ်မုၢ်ထံး, ဒီးဖဲန့ၣ်တဲဝဲကသံဒီးကသံယံာ်ဒီးကနၢၤဒီးကနၢၤက့ၤ, ဒီးမၤဝဲဒၣ်လၢ ဘၣ်ကိးလၢသံမဲာ်ပူၤန့ၣ် သံဒီးသံကနၢၤဒီးကနၢၤ, ဒီးနမ့ၢ်က့ၤကွၢ်က့ၤတၢ်စံၣ်စိၤတဲစိၤအီၤတဆီဘၣ်တဆီအံၤန့ၣ်ဒီး အဒိထီၣ်ဒိဃိဒိဃိဒီး မုၢ်တြီၤပူၤဘီယူၤနၤယူၤဖီပာ်ပဲာ်ဒဲအိၣ်ဖျိးသူန့ၣ်ဒီး တၢ်ကျါန့ၣ်တပူၤတပြဲးဒံးဘၣ်, ပတဲလဲၣ်တပူၤဝဲဒံးဘၣ် အဆၢကတီၢ်အိၣ်ဖဲမုၢ်ကီမုၢ်နံၤလီၤမ့ၢ်ဘၣ်တဲန့ၣ်ဒီး, ဒီးသူၣ်အီၣ်ဆီဖျါခိၣ်အဒီ, ဘါအီၣ်ဆီဖျါခိၣ်အဒီ, သူၣ်အီၣ်ဆီအလီၢ်သီသီ ဘါအီၣ်ဆီအလီၢ်သီသီ မ့ၢ်ဘၣ်စံးဒီးမံညီဖးကွီၤလံဒီးထိၣ်ဆိကယီဒီးတဲဒၣ်, ဒီးမုၢ်တနံၤန့ၣ်ဒီး မၤလၢထါန့ၣ်ဖျါခိၣ်ပာ်စၢၤလံာ်ဖျ့ နီၢ်ဝါဆဲးဖျိကဟဲက့ၤ, ဒီးတၢ်ဆၢကတီၢ်ခဲန့ၣ် ယကွၢ်ဘူးထီၣ်ဘူးထီၣ်, ဒီးဝံတဘိၣ်မူဟီဝဲဒၣ်အပူၤကွံာ်ပတဲန့ၣ် တၢ်ခါန့ၣ် ပှၤတဲဒုဒီဒူၣ်ဒီထၢ, ပှၤဒီပုၢ်ဝဲၢ်ခံဂၤန့ၣ် ကညးလိာ်ကီၢ်, ဒီးကဃၣ်ဒူချၢလိာ်အသးဘျီဒီး ကကွံာ်လိာ်အသးလၢဒိၣ်ခီၣ်ယၢ်သး, ဒီးယဆိကမိၣ်မ့ၢ်အဆၢကတီၢ်သးကတုၤညါ, ဒီးဝံၤလံဖဲန့ၣ်ဒီး ဆၢကတီၢ်ဖဲန့ၣ်န့ၣ် ပမ့ၢ်က့ၤကွၢ်တၢ်မၤအသးန့ၣ်ဒီး အဆၢကတီၢ်ဘၣ်ဂီၢ်ဘၣ်ဂီၢ် တၢ်မၤလီၤမုၢ်လီၤဖးလိာ်သးလၢမုၢ်မဆါတနံၤအံၤ နမ့ၢ်ကဆိကမိၣ်က့ၤလီၤသး ပတဲလၢလီၤသးကညီၤယံၤ လၢထံဖိကီၢ်ဖိသ့ၣ်တဖၣ်, ဒီးတၢ်မၤသးခဲလၢာ်န့ၣ် ပှၤကညီမ့ၢ်ကွၢ်ထံဝဲန့ၣ် မ့ၢ်ဒီသးန့ၣ်ဒီး တၢ်မၤသးန့ၣ်တမ့ၢ်တၢ်သီဘၣ်, တၢ်စံၣ်စိၤတဲစိၤ ဝံဧိၤမီၢ်ကတိၤဆိဃာ်ဝဲ, ဒီးပမ့ၢ်ပလီၢ်ပသးန့ၣ်ဒီး ပလဲၤခီဖျိအနံၣ်, ပမ့ၢ်တပလီၢ်သးန့ၣ် ပလဲၤခီဖျိပတုာ်အီၤတဖျိဘၣ်, ဒီးပလဲၤခီဖျိတန့ၢ်ဘၣ်. အဃိသတးန့ၣ်ဒီး တၢ်လၢလံာ်စီဆှံအတၢ်တဲန့ၣ် ဘၣ်ထွဲဒၣ်ဒီး အဝဲန့ၣ် ပှၤသးပှၢ်တၢ်စံးတၢ်ကတိၤ တဲဒၣ်ထံကီၢ်လၢပအိၣ်ဖျဲၣ်အပူၤန့ၣ် တဲဒၣ်တၢ်ကဘံၣ် မုၢ်တနံၤန့ၣ် ကမၤသးစီဆှံ ကကဘုၣ်လီၤတဲဒၣ်, ကဘံဘူနီၢ်ကီၢ်သးန့ၣ် ပှၤဘှးလီၤအီၤကန့ၢ်ဝဲတဂၤ, နပှၤဘှးလီၤအီၤကန့ၢ်တဂၤန့ၣ် ကန့ၢ်လၢပှၤတသ့လံာ်နီတဘၣ် ကဘှးလီၤဝဲ ကဘှးလီၤဝဲက့ၤဝဲကဆှါဒၣ်လီၤ. မ့မ့ၢ်ပှၤသ့လံာ်သ့လဲၢ် ပှၤဖျိထံဖျိကီၢ် ပှၤနူအံၣ်ကနၣ်ကူဒ်တဲ ဘှးလီၤက့ၤတၢ်တဘံၣ်တဘံၣ်ဟဲတန့ၢ်ဘၣ်. လၢနမ့ၢ်ကဆိကမိၣ်နဘှးလီၤတၢ်ကဘံၣ်ဘုၣ်ဘၣ်မ့ၢ်နစူၢ်စူၢ်သးန့ၣ်ယကဲ အဃိသတးန့ၣ်ဒီး တဲပှၤဘှးလီၤက့ၤတၢ်န့ၣ် ကဘှးလီၤဝဲဒၣ်လၢ ပှၤတသ့လံာ်နီတအိၣ်တဂၤန့ၣ် ကဘှးလီၤက့ၤဝဲကဆှါဒၣ်လီၤ. ဒီး နက့ၤကွၢ်ဒီး ထံလီၢ်ကီၢ်ပူၤခဲအံၤဒီး ယက့ၤထိၣ်က့ၤလုၢ်ဖိထါဖိပှၤမုၢ်ပှၤပှၢ်တဲနၤအနီၢ်ကီၢ်လီၤ တၢ်ဆၢကတီၢ်ခဲအံၤ နကွၢ်ခဲအံၤန့ၣ် ဝံတဘိၣ်မူတဲဝဲဒၣ် ဒ့ၣ်မ့ၢ်သိန့ၣ်ကဘၣ်သိကိးဘ့ၣ်, ညၣ်မ့ၢ်သိန့ၣ်ကဘၣ်သိကိးဘိ, ဒ့ၣ်လၢအသိန့ၣ်ကအိၣ်ဝဲအဃဲၤ, ဒီးညၣ်လၢအသိန့ၣ်ကယူၢ်ဝဲအဃဲၤ, ဒီးတဆၢကတီၢ်ခဲပှၤမ့ၢ်သ့မ့ၢ်သိဘၣ်အဲၣ်ဒိးမၤနၢၤကဲ ပှၤလၢအဆံးလီၤစှၤလီၤ ပှၤလၢအသ့တဘၣ် အတၢ်တကူတလၢဒီးမ့ၢ်ဂ့ၤ နီၢ်ဆံးတုာ်ဖုၣ်မ့ၢ်ဂ့ၤ အိၣ်လီၤ. ဒီးပှၤသးပှၢ်မၤဝဲဒၣ်လၢ တၢ်စံးတၢ်ကတိၤလၢတၢ်ကတိၤဒိတၢ် ပှၤဒိၣ်န့ၣ် ပှၤဒိၣ်သံန့ၣ် ပှၤဖီၣ်န့ၣ်လဲၤရိဝဲဒၣ်, ပှၤဒိၣ်မ့ၢ် ပှၤဖီၣ်မ့ၢ်သံလီၤန့ၣ် ပှၤဒိၣ်ကွၢ်ကၠိ, ဒီးဆၢကတီၢ်နာ်က့တုၤဃီၤလံ ဒီပုၢ်ဒီဝဲၢ်န့ၣ် မ့ၢ်က့ၤကွၢ်တၢ်အိၣ်သးမၤသးမုၢ်ဆါတနံၤ, ပှၤနကွၢ်ပှၤညါတနီၤနီၤတၢ်ကူၣ်ဘၣ်ကူၣ်သ့တအိၣ်ဒီး အကတိၤနၤ အဲၣ်ဒိးပှၤတယီၢ်တၢ်ဘၣ်, ပှၤအကျိာ်တအိၣ်စ့တအိၣ်စ့ဒီး တၢ်ကူၣ်ဘၣ်ကူၣ်သ့တအိၣ်န့ၣ် သ့ၣ်တဖၣ်န့ၣ် ပှၤတယီၢ်တၢ်ဘၣ်. မ့မ့ၢ်ပှၤတဂၤလၢ အကျိာ်မ့ၢ်အိၣ်စ့မ့ၢ်အိၣ် အတၢ်ကူၣ်ဘၣ်ကူၣ်သ့အပတီၢ်မ့ၢ်တအိၣ်နာ်က့ အတဲမ့ၢ်ပတဲလၢအတၢ်စိတၢ်ကမီၤမ့ၢ်အိၣ်စ့ဒီး ပှၤပာ်ယီၢ်ဂ့ၤမး ပာ်ပာ်လံာ်ပာ်ပှ့ၤဂ့ၤမး, အန့ၣ်အတၢ်ကမၣ်ဒီးပအၢၣ်လီၤထွဲအခံအဘၣ်, အတဘၣ်ဒီးပတဲလီၤတၢ်ဘၣ် ပအၢၣ်လီၤထွဲအခံခဲလၢာ်လီၤ. ဒီးတၢ်လၢတၢ်ကတိၤဖၢၣ်နၤခီနံၤမ့ၢ် တဲဒၣ် အတဲဒၣ်လၢပှၤဒိၣ်န့ၣ်မ့ၢ်သံန့ၣ် ပှၤဖီၣ်လဲၤရိဝဲ, ဘၣ်မနုၤပှၤဖီၣ်လဲၤရိလဲၣ်ဒၣ်, နတၢ်တကူတလဲဘၣ်ဒီး နဘၣ်ပျံၤဘၣ်ဖုးဒီး ပှၤဘၣ်ဒီးနဘၣ်အၢၣ်လီၤ, ပှၤတဘၣ်ဒီးနဘၣ်အၢၣ်လီၤ. အဃိသတးန့ၣ် ဒ်သိး နမ့ၢ်က့ၤထိၣ် ပှၤသးပှၢ်တဲန့ၣ် တဲဒ့ၣ်ကၢန့ၣ်ဒ့ၣ်ယုၢ်အသး, ညၣ်ကၢန့ၣ်ညၣ်ယုၢ်အသး, ဒီးလံာ်စီဆှံအံၤတဲဝဲလၢလံာ်ယၤကိာ်န့ၣ် ပှၤလၢအပၢၤအပျ့ၤ ပၢၤလၢပှၤလၢအပၢၤအထးခိၣ်န့ၣ် ပၢၤအသးသမူ, နကွၢ်ဒီးအဘၣ်ထွဲလိာ်သးပှၤသးပှၢ်တၢ်တဲလီၤ. ပှၤလၢပၢၤအထးခိၣ်န့ၣ် ပၢၤအသးသမူ, ဒီးလံာ်စီဆှံလံာ်ယၤကိာ်တဲဒၣ် ပှၤလၢ ပၢၤ အပျ့ၤန့ၣ်ဒီး အပၢၤအသးသမူစ့ၢ်ကီးလီၤ. အဃိသတးန့ၣ်ဒီး နမ့ၢ်က့ၤကွၢ်တၢ်ခဲလၢာ်န့ၣ် လိၤလိၤဃီလိာ်သး, တၢ်ပှၤဒိၣ်ပှၤထီခဲအံၤ တနီၤကျါန့ၣ် အအိၣ်ဒီးတၢ်စိတၢ်ကမီၤ အိၣ်ဒီးတၢ်စုတၢ်ကဝဲၤန့ၣ် အတၢ်ဘၣ်တဘၣ်န့ၣ် ထံဖိကီၢ်ဖိဘၣ်ပျံၤလီၤ. ဒီး ပှၤလၢအကဲခိၣ်ကဲနၢ်ဂၤ တမ့ၢ်နာ်က့အပတီၢ် အတၢ်သ့ၣ်ညါနၢ်ပၢၢ်အဒိၣ်အထီမ့ၢ်တအိၣ်နာ်က့ဒီး ခီဖျိထံဖိကီၢ်ဖိဘၣ်ပျံၤဘၣ်တၢ်အၢၣ်လီၤထွဲခံလီၤ အတၢ်ဘၣ်ဒီးမ့ၢ် အတၢ်တဘၣ်ဒီးမ့ၢ်အဒ်န့ၣ်ကါ, တၢ်အိၣ်သးမၤသးမုၢ်မဆါတနံၤ, နာ်က့ဒီးအိၣ်တခါလၢပှၤ မုၢ်တနံၤန့ၣ် ဒ်သိးမးကတဲပှၤဒိၣ်န့ၣ်ကလဲၤလၢနးကနၣ်, ပှၤဖီၣ်န့ၣ်ကလဲၤလၢနးအနူ, အဃိသတးန့ၣ်ဒီး မုၢ်တနံၤန့ၣ် နံၣ်သိန့ၣ်ကအိၣ်ဝဲ, ပှၤပိာ်မုၣ်န့ၣ်ကအိၣ်ဝဲတနးနံၣ်သိ, တနးနံၣ်သိန့ၣ် အတဲဝဲအဆၣ်ကအိၣ်လီၤသၢတိၢ်လီၤ. ဒီးပှၤပိာ်ခွါန့ၣ်ကအိၣ်ထီၣ်ဝဲဒၣ်တနးဃီသး, တနးဃီသးန့ၣ် တဲဝဲဆၣ်ကအိၣ်က့ၤလီၤသၢတိၢ်ယံလီၤ. အဃိသတးန့ၣ်ဒီး ပှၤကညီလၢအအါဖဲလဲၣ်အါန့ၣ် အတၢ်ဆိကမိၣ်တၢ်တုၤလီၤတီၤလီၤလၢ ပှၤဒိၣ်ပှၤဆံး ပှၤအုၣ်ပှၤဂၤအဂီၢ် လၢအလဲတကဲလၢအိၣ်ဒီးတၢ်ဒိသူၣ်ဒိသးန့ၣ်ဒီး အိၣ်လီၤပှၤစှၤဂၤလီၤ တမ့ၢ်ပှၤအါဂၤလီၤ. ဒီးပှၤပိာ်မုၣ်နာ်က့ဒီးလၢအတဲသးဂဲၤထံဂဲၤကီၢ်ဒ်သိးပှၤသးပှၢ်တၢ် ဟ့ၣ် ထံဂၤဟးဂီၤထံလဲၤလဲၤ အိၣ်ဝဲဒၣ်ပမၤဒ်လဲၣ်, ဟ့ၣ် ထိၣ်ကံၢ်အီၤဘုလၢကနဲ, ဒီးယၤအီၤဘုလၢကနဲ, ထုဂံၢ်ဂုာ်ထုတန့ၢ်လၢၤ, ထုဒဲဘီထုတန့ၢ်လၢၤ, နီၣ်ဂံၢ်ထိၣ်တြီစုနဲ, ထိၣ်ကံၢ်အီၤဘုတအီၣ်လၢၤ. ပမ့ၢ်က့ၤကွၢ်နီၢ်အ့စတၢ်, လံာ်စီဆှံပာ်ဖျါနီၢ်အ့စတၢ်န့ၣ် တၢ်ကမၤအၢအထံဖိကီၢ်ဖိအပှၤကလုာ်န့ၣ်ဒီး တူၢ်ဝဲတသ့ဘၣ်. ဒီးတၢ်လၢနီၢ်အ့စတၢ်န့ၣ် အကလဲၤလၢစီၤပၤအိၣ်န့ၣ် တမ့ၢ်လၢအကၢလီၤခံဒီး အကလဲၤရီၤရီၤယါန့ၣ်ဘၣ်. ပှၤခဲလၢာ်ဆီၣ်လီၤ အဖိအလံၤအပှၤကလုာ်ခဲလၢာ်ဆီၣ်လီၤဃုာ်သးဒီးအီၤ, ဖဲအဝဲကလဲၤန့ၣ် အပှၤကလုာ်ဘၣ်ထုကဖၣ်လၢအဂီၢ် ဃ့ကညးတၢ်လၢအဂီၢ် အနီၢ်ကစၢ်ဃ့ကညးတၢ်လၢထူလၢယွၤ တုၤလီၤတီၤလီၤဃုာ်ဒီးအထံဖိကီၢ်ဖိအဃိန့ၣ်ဒီး အဝဲလဲၤန့ၣ်တုၤဒၣ်လဲာ် အတလဲၤ စီၤပၤထံၣ် စီၤပၤကိးနီၢ်ဆါဒဲး စီၤပၤကိးဒၣ်လဲာ်အီၤလၢညါ ဒီးအဝဲပာ်ဖျါထီၣ်ဝဲအပှၤကလုာ်တၢ်တူၢ်ဘၣ်ခီၣ်ဘၣ်ဒီး ပှၤတၢ်ဆီၣ်တံၢ်မၤနၢၤအပှၤကလုာ်န့ၣ်ဒီး စီၤပၤသူကွၢ်ပှၤလၢအမၤတၢ်န့ၣ်မတၤလဲၣ်, ပှၤလၢအမၤတၢ်အံၤသ့ၣ်တဖၣ်ဂ့ၤဘၣ်သံလီၤ. အဃိသတးန့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပအဲၣ်ဒိးတဲန့ၣ် ထါတဖျၢၣ်လၢနီၣ်ဂံၢ်ထိၣ်သတြီစုနၢ ထိၣ်ကံၢ်အီၣ်ဘုဒီးလၢ တၢ်လၢနီၣ်ဂံၢ်စံးတၢ်န့ၣ်ဒီး ပှၤကညီတဂၤလၢကဂဲၤတၢ်လၢအထံဂီၢ်ကီၢ် အထံဂ့ၢ်ကီၢ်ဝီအဂီၢ်န့ၣ်ဒီး အတဘၣ်ခွဲးဆါပှၤဒိၣ်ပှၤဆံးဘၣ်. အတဘၣ်ခွဲးဆါပှၤဒိၣ်ပှၤဆံးဘၣ်. ပှၤဒိၣ်မ့ၢ်ဂ့ၤ ပှၤဆံးမ့ၢ်ဂ့ၤ တဘၣ်ခွဲးဆါဘၣ်. တဘၣ်ခွဲးဆါကလုာ်ဘၣ်, တဘၣ်ခွဲးဆါတၢ်ဘူၣ်တၢ်ဘါဘၣ်. အဃိန့ၣ် ကဘၣ်အိၣ်ဒီးတၢ်ထဲသိးတုၤသိး, ဒီးကသ့ဘၣ်မ့ၢ်ပှၤလၢသ့ဒိသူၣ်ဒိသးတၢ်. အဃိသတးန့ၣ်ဒီး နီၣ်ဂံၢ်ထိၣ်သတြီစုနၢ ထိၣ်ကံၢ်အီၣ်ဘုဒီးလၢ ပှၤတဂၤလၢမ့ၢ်ဆၢထၢၣ်တုၤလီၤတီၤလီၤလၢ တအိၣ်ဒီးတၢ်ဒိသူၣ်ဒိသး ပှၤဝဲန့ၣ်န့ၣ် တၢ်ကဟ့ၣ်အီၤလီၤတၢ်စိတၢ်ကမီၤ ဒီးကမၤနၢၤတၢ် ဒီးတၢ်ခဲလၢာ်န့ၣ် အဘှါလီၤဝဲကနံၣ်တခါ ဒီးပမ့ၢ်က့ၤကွၢ်န့ၣ်ဒီး အပူၤကွံာ်န့ၣ် ပတဲလံ ပမိၢ်ပၢ်ဖံဖု ပသ့ၣ်နီၣ်အပူၤကွံာ်ယတဲတဘျီ, ယပၢ်လဲၤမၤသ့ၣ်လၢမုၢ်နံၤ လၢကိးဝဲဒၣ်ကလီတီၢ်ယံၤဧါ လၢန့ၣ်ပၢ် လဲၤမၤသ့ၣ်န့ၣ်ဒီး ပယီၤ အတၢ်အိၣ်ဖှိၣ်သရၣ်တဂၤ ဟဲက့ၤဟီသရၣ်လၢပကူကၠိ လၢတီအူပကူကၠိလၢညါန့ၣ်, ဒီးဟီသရၣ်လီၤကွၢ်လီၤလၢပှၤဂီၢ်မုၢ်န့ၣ်အဟီၣ်, တဲဒၣ်မုၢ်တနံၤန့ၣ် သးကလုၢ်ဝဲန့ၣ် ကလဲၤထီၣ်လၢမုၢ်ထီၣ်တပၤဒီးကမၤနးဝဲဒၣ် ပှၤမုၢ်ထီၣ်ဖိလီၤ, ဒ်သိးပှၤကညီဖိလီၤ, ဒီးမုၢ်တနံၤန့ၣ် အကမၤန့ၢ်ပှၤကျဲ ကမၤန့ၢ်ပှၤပိၤ, ကျဲန့ၣ်ကစၢၢ်ထီၣ်စၢၢ်လီၤသးလၢ ကစၢၢ်ကလိလီၤ. ဒီးတုၤလၢအဝဲအတၢ်စၢၢ်ဝဲ စၢၢ်လၢကစၢၢ်ကလိမ့ၢ်ပူၤန့ၣ်ဒီး လီၢ်ခံန့ၣ် အနီၢ်ကစၢ်ဒၣ်ဝဲတပိာ်ဘၣ်လၢၤဘၣ်, အိၣ်ဒၣ်ပှၤကညီဖိဘၣ်ပိာ်, ဒီးပှၤကညီဖိန့ၣ်ကဘၣ်အိၣ်ဒီးတၢ် လီၤသူၣ်ဆီၣ်လီၤသးတၢ်အဲၣ်တၢ်ကွံ, ဒီးတၢ်ဃူတၢ်ဖိး, ဒီး မုၢ်တနံၤန့ၣ် တုၤလၢပှၤမ့ၢ်နၢၤအီၣ်က့ၤအီၤ ပှၤမ့ၢ်ပၢအီၣ်က့ၤ ပှၤမ့ၢ်ပၢက့ၤတၢ်ဘျီန့ၣ် ကွၢ်နီၣ်သးဖိသးလံၤ, ဒီးသုတမၤသံအီၣ်သးတၢ်တဂ့ၤ. အဃိသတးန့ၣ်ဒီး ပှၤကညီထံကီၢ်ကနံၣ်န့ၣ် မုၢ်တနံၤန့ၣ် မ့ၢ်အိၣ်ဒီးတၢ်ဒိသူၣ်ဒိသးန့ၣ်ဒီး ပှၤကညီထံကီၢ်န့ၣ် ကနံၣ်န့ၣ် ကညီန့ၣ် ပှၤအီၣ်အဲၣ်တကွံဘ့ၣ်ဒံးတဲဒၣ်. တၢ်လၢတကွံန့ၣ် အမံလံန့ၣ် နအီၣ်န့ၣ်နဘၣ်အဲၣ်ဘ့ၣ် နတအဲၣ်ဘ့ၣ် နပတဲလဲၣ် နအီၣ်တသ့ဘၣ်. နမူဘၣ်နာ်က့နၤန့ၣ် နအီၣ်န့ၣ်ဘၣ်အဲၣ်ဘ့ၣ်ဒံး. အဃိပှၤကညီထံကီၢ်န့ၣ် မုၢ်တနံၤလၢမ့ၢ်သးကန့ၢ်ဝဲတနံၤန့ၣ် ညီန့ၣ်ပှၤအီၣ်အဲၣ်တကွံဘ့ၣ်ဒံး. အဃိသတးန့ၣ်ဒီး မ့ၢ်ဧါ အလဲၤထီၣ်ပှဲၤထီၣ်သံဧါတသံဧါဒီး အအိၣ်လၢတၢ်စံၣ်စိၤနုာ်ပူၤ ပှၤသူၣ်က့သးပှၤဃဲၤဝဲဒ်န့ၣ် ဒီး အသီတခါဂၤဒီး ဘၣ်မနုၤအဃိသတးလဲၣ် ပှၤကညီန့ၣ် ဒ်သိးပူၤကွံာ်န့ၣ် ယတဲဆ့ပျိၢ်တခွဲဘိ ပဝဲပှၤသုးပထံပကီၢ်န့ၣ် ပကိးလၢကီၢ်သူလ့ၤ, ဒီးပှၤဖီၣ်တၢ်စုကဝဲၤဖိန့ၣ် ပကိးလၢတၢ်ပၢၢ်ဆၢ. တၢ်လၢပှၤတၢ်ပၢၢ်ဆၢစံးတၢ်န့ၣ် အပူၤကွံာ်ယတဲဘျီလံ, တၢ်လၢဒဲတဖျၢၣ်န့ၣ်ဒီး ကလီၤပှီၢ်အဂီၢ်န့ၣ်ဒီး ဒ်သိးသုတလီၤပှီၢ်ပအိၣ်ဆူၣ်တၢ်အီၤကနံၣ်ကသ့ဒံးအဂီၢ်န့ၣ်ဒီး ပလဲၤကျီပၢၢ်ဒီးပပၢၢ်ဃာ်အီၤ, ဒ်သိးအသုတဟူး, အသုတဟူးသုတကၢ်ဂ့ၤ, ဒီးပပၢၢ်ဃာ်အီၤ, ဒီးပပၢၢ်ဃာ်အီၤအဆၢကတီၢ်ဒီး ပဘၣ်လဲၤကျီဆိသ့ၣ်ကျီဆိဝၣ်, မ့ၢ်တုၤလၢအဝံၤခဲလၢာ်လီၤမးဒီး ပဘၣ်ဟဲက့ၤန့ၣ်ဒီး ပဘၣ်မ့ၢ်ဘၣ်ဃိလီၤဒီး ပဘၣ်သူၣ်ထီၣ်က့ၤအီၤအထူၣ်လၢအသီ ဒ်သိးကကျၢၤဝဲအဂီၢ်. အဃိသတးဒီး ပမ့ၢ်က့ၤကွၢ်ဆ့ပျိၢ်တခွဲဘိလၢ ဖုဆၣ်ထူ ဖံဆၣ်ထူဒီးဖုဖဲစ့လဲၤထံၣ်န့ၢ်ဝဲလၢ ပကိးဝဲဒၣ်လၢဝ့ၢ်တကူၣ်, ဝ့ၢ်တကူၣ်သ့ၣ်ဒီး အဝဲဒိးဝဲဒၣ်ပဟံၣ်အဖုန့ၣ်ဒီးကိးကၠိဘ့ၣ်, ဒီးခီပညီဒ်သိး အစၢၤဝဲန့ၣ်တမၤန့ၢ်ဝဲဘၣ်, ဒီးတသူၣ်ထီၣ်ဘၣ်ဝဲ အဖုအဝ့ၢ်အဟံၣ်ဃီဘၣ်ဒီး လီၤလၢပစိၤပကဘၣ်သူၣ်ထီၣ်, ပကဘၣ်သူၣ်ထီၣ်အဃိသတးန့ၣ်ဒီး ပပှၤကညီမ့ၢ်အိၣ်ဒီးတၢ်ဃူတၢ်ဖိးန့ၣ် တၢ်မၤစၢၤန့ၣ်ဟဲဒၣ်ဝဲလီၤ. တၢ်လၢပှၤကညီန့ၣ် ပတဲတၢ်လၢတခွဲန့ၣ်န့ၣ် တခွဲအီၤန့ၣ် ပဟးတဂၤ, ခီဖျိယတဲန့ၣ် ပဟးဂၤထံကျိဒူၣ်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 ဃီ, တၢ်လၢတခွဲန့ၣ် ပခွဲန့ၣ် ပဟးလၢခိခိၣ်လီၤ, ပပဲလီၤလီၤဖဲ ပမ့ၢ်အီၣ်ဘၣ်ညၣ်ဒၣ်လဲာ်ခီၣ်ဒ်တဘၣ်ကၠီၣ်ဘၣ်. ဒီးဆ့ပျိၢ်ဒီး ပတဲလၢ ခွဲဘိန့ၣ်မ့ၢ်ဒၣ်တၢၢ်တၢၢ်ဒီး ဆ့ပျိၢ်မ့ၢ်ဒၣ်ကညီဖိအတၢ်ဆၢတၢ်လၤ, ကညီန့ၣ်ကဘၣ်အိၣ်ဒီး ပှၤဘၣ်ပာ်လုၢ်ပာ်ပှ့ၤအတၢ်ဆၢတၢ်လၤ ကူသိအလုၢ်အလၢ်ထူသနူ အလုၢ်အလၢ်ထူသနူ အလုၢ်အကျိၤအကျဲ, ဒီးပမ့ၢ်က့ၤကွၢ်ခဲအံၤ ပတနီၤဟီဒ်တပာ်လုၢ်ပာ်ပှ့ၤအကျိၤထဲန့ၣ်ဘၣ်. ပမ့ၢ်က့ၤကွၢ်ဒ်သိးပဟဲအိၣ်လၢတၢ်လီၢ်ကျါအံၤ တၢ်လၢပှၤကညီဖိန့ၣ်မၤန့ၢ်တၢ်ညီ မၤန့ၢ်ဘၣ်ဃးပှၤကျိာ်ဝဲန့ၣ် တန့ၢ်ဝဲညီဘၣ် ဒ်သိးပဖိပလံၤန့ၣ် ဖိဒိၣ်ကၢ်လံၤပလံၤပပှီၤန့ၣ် လၢ ကတိၤထီၣ်တၢ်သ့တဘျီဃီန့ၣ် နိလီၤ. နိဘျီ တုၤလၢကတိၤတၢ်သ့မုၢ်နီၤလီၤ နတဲပှၤကညီတနၢ်ပၢၢ်လၢၤဝဲ. ဒီးန့ၣ်ဒီးမိၢ်ပၢ်တဲလဲၤကူးပှၤကညီကိးမုၢ်နံၤဖး, ပတတဲလၢပဖိလီၤန့ၣ် အဟဲဒၣ်အအိၣ်ဂီၢ်လံ 2 နံၣ် 3 နံၣ်လံဒီး ဟဲအိၣ်ကၠိဖဲ ဖျိထီၣ်ကၠိဖဲဘျီဒၣ် မ့ၢ်ဘၣ်ဃးပှၤကညီဒၣ် နတဲအီၤ ကွၢ်နမဲာ်တဲ နတဲက့ၤမလဲၣ်, နတဲကဟံးနၤတဘျုးစှၤ, ဟဲကၠီၣ်န့ၢ်နၤလၢတၢ်နုာ်ခိၣ်, နတဲကဟံးဆီဒံၣ်, အလီၢ်ဟဲကၠီၣ်လၢဃီသၣ်, တလိၣ်လိၣ်လၢသးနီတထံၣ်လၢၤဒီး တၢ်ပှၤကညီကျိာ်တဲပှၤကညီကျိာ်ထဲထဲဒၣ်န့ၣ် အဃိသတးန့ၣ်ဒီး တၢ်ကွၢ်လၢပှၤကညီန့ၣ် အဝဲနကွၢ်ဒ်သိးပဒီပုၢ်ဝဲၢ် ဖိဒိၣ်ကၢ်လံအိၣ်လၢကၠီၣ်တဲာ်လီၤန့ၣ် လဲၤထီၣ်ကၠိန့ၣ် ဟဲက့ၤတဲအမိၢ်ပၢ်တဲပှၤကညီလီၤ. အဝဲသ့ၣ်တိၢ်လိာ်သးတိၢ်ကၠီၣ်တဲာ်လီၤ. နကွၢ်အိၣ်လၢကီၢ်လၢပအိၣ်ပူၤကီၢ်လါပူၤ, အအိၣ်ဘၣ်လၢပယီၤကျါန့ၣ် နကွၢ်ဖိသၣ်ဖးညါန့ၣ် ကတိၤ, ကကွၢ်နမဲာ်ကတိၤပယီၤလီၤ. အဃိသတးန့ၣ်ဒီး တၢ်ကွၢ်ဒိၣ်မး, ပှၤကညီန့ၣ် အမၤန့ၢ်တၢ်ညီလီၤ. အသးပနီၣ်က့ၤဝဲလၢဘၣ်ဃးပှၤကျိာ်ပှၤန့ၣ် အသးပနီၣ်က့ၤအကစၢ်ကျိာ်ညီ. အဃိသတးန့ၣ် ကလုာ်ဂၤန့ၣ် ပှၤကလုာ်ဂၤန့ၣ် အဲၣ်ဒိးမၤဟါမၢ်ဝဲပှၤကညီကျိာ်အဃိန့ၣ် မ့ၢ်မၤဟါမၢ်ပှၤကညီန့ၣ် အလုၢ်အလၢ်န့ၣ် မၤဟါမၢ်ညီလီၤ. ဘၣ်ဃးပှၤကျိာ်ပှၤလုၢ်အလၢ် ဒီးပှၤကညီဖိန့ၣ် အဝဲဘၣ်ဃးတူၢ်ဝဲတၢ်တဖၣ်န့ၣ် တူၢ်တၢ်အါက့ၤ. အဃိသတးန့ၣ်ဒီး ပအဲၣ်ဒိးတဲလၢပမိၢ်ပပၢ်သ့ၣ် ပဘၣ်ကွၢ်က့ၤတၢ် လၢတၢ်အိၣ်သးဆၢကတီၢ်ခဲအံၤအကပၤပၤ, ပဘၣ်ဒီက့ၤသးကပၤပၤ, ဒီးပဘၣ်ဒိသူၣ်ဒိသးလိာ်က့ၤသး သုတမၤလိာ်သး ယဲၢ်ယဲၢ်စဲးစဲး အၢအၢသီသီလၢၤတဂ့ၤ. ဒီးပမ့ၢ်မၤဖဲလဲၣ်မၤမၤန့ၣ်ဒီး မ့ၢ်ဒၣ်တခါလၢပမၤလၢပှဲၤ တၢ်စံၣ်စိၤတဲစိၤလီၤ. ဒီးမုၢ်တနံၤပမ့ၢ်မၤလၢပှဲၤတၢ်စံၣ်စိၤတဲစိၤန့ၣ် ပထံပကီၢ်အံၤန့ၣ်ဒီး အိၣ်ဃာ်ဒ်သိးထီဘိဒီး ပဂဲၤနာ်က့သုကီၢ်လဲၤပျံၤအါဝးကီၢ်လါအီၤန့ၣ်လီၤ. ဒီး ဒ်သိးကီၢ်ဘျုးကီၢ်လါန့ၣ် လဲၤလီၤဟးကွၢ်တၢ် အိၣ်ဖဲထံလီၢ်ကီၢ်ပူၤ တၢ်အိၣ်သးပှၤကညီ အတၢ်ဂဲၤထံဂဲၤကီၢ်အတၢ်အိၣ်သးဒ်လဲၣ်, မ့ၢ်ပှၤလၢအလီၢ်ကီထံကီၢ်မ့ၢ် အဃ့ပၢတၢ်ပြးတၢ်န့ၣ် အအဲၣ်ဒိးပၢထံပၢကီၢ် ဒီးအဲၣ်ဒိး declare ထီၣ် ပတဲလဲၣ် သးအိၣ်ပၢထံပၢကီၢ်န့ၣ် အပၢဝဲသ့ဧါတသ့ဧါ, ဒီးတၢ်ဒိသူၣ်ဒိသးလၢထံဖိကီၢ်ဖိအဂီၢ်ဒ်လဲၣ်, အဝဲသ့ၣ်တၢ်မၤသကိးကဒဲဒဲန့ၣ် အတၢ်ပာ်သူၣ်ပာ်သးအီၤဒ်လဲၣ်န့ၣ် ဖျါလၢကလုာ်ဂၤမ့ၢ်ယါလဲၣ်ကၠီ ဘၣ်မနုၤဘၣ်ကလဲၣ် တၢ်လၢကလုာ်ဂၤန့ၣ် အဝဲတၢ်ကတိၤဝဲဒ်သိးပယီၤတဲ တစ်ချက်ခုနှစ်ချက်ပြတ်, လဲၤန့ၣ်လဲၤလၢလဲၤဒ်သိးကၠိသရၣ်တဂၤလီၤ. လဲၤဒ်သိးပှၤတၢ်အိၣ်ဆူၣ်ချ့သရၣ်တဂၤလီၤ. လဲၤဒ်သိး တၢ်ဆီၣ်ထွဲမၤစၢၤတဂၤလီၤ. နာ်က့န့ၣ် အမဲာ်ချံဒီးအနၢ်န့ၣ် ဒီးအသးန့ၣ် တမ့ၢ်ထဲအမၤတၢ်လိၤလိၤလၢ ပပှၤကလုာ်အဂီၢ်ဘၣ်. ဃုသ့ၣ်ညါပပှၤကလုာ်အတၢ်တူၢ်ခီၣ်ပာ်သး အတၢ်အိၣ်သးလၢ အထံဖိကီၢ်ဖိဖီခိၣ်မ့ၢ်ဂ့ၤ, အသုးမုၢ်သံၣ်ဘိဖီခိၣ်မ့ၢ်ဂ့ၤ, အတၢ်အိၣ်သးကပၤပၤလီၤ. အဃိသတးန့ၣ် အဝဲန့ၣ်ကလုာ်ဂၤ အတၢ်ပၢတၢ်ဆှၢ, တမ့ၢ်ပှၤတနီၤနီၤ အ့ ပှၤကီၤလၤဝါဟဲလံ, ဟဲမၤစၢၤပတၢ်, ဒီးသူၣ်ခုသးခု, ဟဲဟ့ၣ်လီၤတၢ်မနုၤမနုၤန့ၣ် ကွၢ်ဒ်သိး တဲဝဲပှၤလဲၤလၢလၢညါမ့ၢ်လဲၤဟ့ၣ်လီၤလိာ်ကွဲဒီး ပှၤဒီလ့ၣ်ဖိဂီၤဧါ ဒီးကးတိဖိဧါမ့ၢ် တၢ်လိာ်ကွဲဖိတၢ်တခါတခါတခါ, လဲၤကၠီၣ်ဟ့ၣ်လိာ်ကွဲဒီးပှၤကညီဟး လဲၤမၤစၢၤပှၤကညီန့ၣ် လဲၤဘျီန့ၣ်ဒီး ဘူၣ်ထူဘါယၤပာ်ဖျါအီၤဒီး သူၣ်ဂံၢ်သးကျိၤဒီးနီၢ်ခိခိၣ်နီၢ်သးသး, တိစၢၤမၤစၢၤတၢ်ပာ်ဖျါထီၣ်ဝဲ, ပှၤသ့ၣ်တဖၣ်န့ၣ် နကွၢ်ဟီ, ပယီၤ, နမ့ၢ်တဲဒ်သိး ပှၤတဲလိာ်ကွဲတၢ်လၢပျၢၤဟီဒီး နကွၢ်ကျီကဘီဖိလီၤ. နာ်က့ပှၤသ့ၣ်တဖၣ်န့ၣ် ယူၤထံစၢၤဒိၣ်မး. အဃိန့ၣ်ဒ်သိး လံာ်စီဆှံတဲပှၤ, ယွၤန့ၣ်ကွၢ်ပှၤသး, ပှၤကညီန့ၣ်ကွၢ်ပှၤမဲာ်, တၢ်လၢကလုာ်ဂၤမၤတၢ်န့ၣ် အဃိသတးန့ၣ်ကွၢ်ပှၤအသးလီၤ. ပှၤတၢ်ဟူးတၢ်ဂဲၤလီၤ. ပမ့ၢ်က့ၤကွၢ်ဒံးခီမးတ ပတဲဘၣ်တၢ်သရၣ်တဂၤ, အဝဲတဲဒၣ်ထံကီၢ်တဘ့ၣ်အကီၢ်ခိၣ်လၢပဟဲအိၣ်ခဲအံၤ တဲဒၣ်တၢ်လၢပှၤကညီဖိန့ၣ် အတၢ်ဃူတၢ်ဖိးတအိၣ်ဘၣ်. ဒီး ဒဲကဝီၤအိၣ်ဝဲဒၣ်အနံၣ်ပှဲၤန့ၣ်, ဒီးတၢ်ဆီၣ်ထွဲလဲၤထွဲအီၤထဲန့ၣ်ဒီး တၢ်အိၣ်သးန့ၣ်ဒီး ကွၢ်က့ၤဝဲကပၤပၤ ထိၣ်က့ၤတယၢ်က့ၤဝဲဒီးတၢ်ဆီၣ်ထွဲမၤစၢၤ လၢတၢ်ထုးထီၣ်ကိၣ်ထုးအီၤက့လၢတၢ်မၤစၢၤပှၤဘၣ်ကီဘၣ်ခဲ လီၤဆီဒၣ်ပှၤကညီ, ဒီးက့ၤလူၤကွၢ်က့ၤဝဲဒၣ် ပှၤကညီအတၢ်တဲာ်တၢ်ကွဲးလၢ ပကတဲလဲၣ် ကိၢ်ကိၢ်မဲာ်ပူၤလၢကိၢ်ကိၢ်ပူၤလၢတၢ်အိၣ်သးဒီး အဝဲကတိၤထီၣ်ဝဲဒၣ် ပှၤကညီန့ၣ်အတၢ်ဃူတၢ်ဖိးတအိၣ်ဘၣ်. ပှၤကညီန့ၣ်အတၢ်ဃူတၢ်ဖိးတအိၣ်ဘၣ်. အတၢ်ဃူတၢ်ဖိးမ့ၢ်အိၣ်န့ၣ်ဒီး သးမ့ၢ်ဘၣ်မၤစၢၤန့ၣ် သးမၤစၢၤသ့လီၤ. အဃိသတးဒ်န့ၣ်အသိး ပှၤသးပှၢ်တဲလီၤ, ပှၤဒုးထုန့ၣ်ဒီး ပှၤအဲၣ်ဒိးအီၣ်ယုာ်လီၤ. ပှၤမၤဝဲန့ၣ် ပှၤအဲၣ်ဒိးဘီၣ်ထီၣ်ဘုဖီလီၤ. ဒီးပှၤပိာ်ထါန့ၣ်ဒီး ပတဲလဲၣ်ပှၤပိာ်ဃဲၤန့ၣ် ပှၤအဲၣ်ဒိးကျီတၢ်လီၤ. တၢ်လၢထံကီၢ်လၢအလဲၤထီၣ်လဲၤထီန့ၣ် အကမၤစၢၤနၤကလီကလီန့ၣ် အတမၤစၢၤနၤဘၣ်. ဒီး ကမၤတၢ်တခါန့ၣ် တၢ်ဘၣ်ဘျုးဘၣ်ဖှိၣ်ကဘၣ်အိၣ်ဝဲ, တၢ်ဘၣ်ဘျုးဘၣ်ဖှိၣ်မ့ၢ်တအိၣ်န့ၣ် လ့ၤတက့ၤအမၤတကဲဘၣ်. ဒ်သိးပတဲဒၣ်ထံကီၢ်တၢ်ဒုးတၢ်ယၤခဲန့ၣ် အဒုးတၢ်ယၤတၢ်ခဲတနီၤကျါန့ၣ် ဒုးတၢ်လၢ ဟီၣ်ခိၣ်ကပံာ်အဖီခိၣ်, တၢ်အဲၣ်ဒိးဂုာ်န့ၢ်ပှၤတၢ်လီၢ်တၢ်ကျဲ အဲၣ်ဒိးဂုာ်န့ၢ်ဟီၣ်ခိၣ်ကပံာ်. ပှၤတနီၤန့ၣ်ဒီး နက့ၤကွၢ်ထံကီၢ်လၢပဟဲအိၣ်န့ၣ် ထံကီၢ်လဲၤန့ၣ် အဲၣ်ဒိးမၤလဲၢ်ထီၣ်ဒံး, အဲၣ်ဒိးဟးဟံးဒံးပှၤထံပှၤကီၢ်, ထံလီၢ်ကီၢ်ပူၤအတၢ်ထူးတၢ်တီၤအိၣ်ဒီဒူၣ် ကီၢ်အမဲရကၤအိၣ်ထံကီၢ်န့ၣ်ဆိ အရ့ၣ်နီၣ်ဒီးကအိၣ်တ့ၢ်လၢာ်ဂ့ၤလ့ဝဲတၢ်လၢတၢ်ပှဲၤန့ၣ်အိၣ်ဒီဒူၣ်ဒံး, အတအဲၣ်ဒိးဟံးထီၣ်ဝဲဘၣ်, အဲၣ်ဒိးပာ်လၢဖိ, အဲၣ်ဒိးပာ်ဝဲလၢဖိကၠိလံၤကၠိ လၢပှၤလၢခံကၠိလၢခံကၠိဘၣ် တကၠိအဂီၢ်, အဝဲအဲၣ်ဒိးဟးဟံးဝဲလၢပှၤထံပှၤကီၢ် အဲၣ်ဒိးဟးပှ့ၤဝဲ, အဒိ ဒ်သိး Russia သ့ၣ် တရူးသ့ၣ် ထံကီၢ်တဘ့ၣ်ဘ့ၣ်န့ၣ် အတၢ်မ့ၢ်အဲၣ်ဒိး အတၢ်လၢအလိၣ်ဘၣ်ဖီခိၣ် အဲၣ်ဒိးဟံးဝဲမၤစၢၤန့ၣ် အဝဲမၤစၢၤဝဲ, မၤစၢၤဝဲန့ၣ် အဲၣ်ဒိးဝဲ ပှၤတၢ်ဖိတၢ်လံၤန့ၣ် အတၢ်ကဘၣ်ဟဲအိၣ်လၢအအိၣ် ကဘၣ်မၤန့ၢ်စၢၤဝဲ, အတၢ်ကဘၣ်မၤန့ၢ်စၢၤအတၢ်ဖိတၢ်လံၤ, ပမ့ၢ်ဘၣ်တဲန့ၣ် အဲၣ်ဒိးထီလၢဝဲ, အထံကီၢ်န့ၣ် တအဲၣ်ဒိးမၤထုးထီၣ်ဝဲဘၣ်, အဲၣ်ဒိး ပတဲလဲၣ် အဲၣ်ဒိးပှၤလၢခံလၢခံသ့ၣ်တဖၣ်အဂီၢ်, နပှ့ၤသ့ၣ်ပှ့ၤဝၣ်, ဟးပှ့ၤတၢ်မနုၤပှ့ၤလၢၢ်ပှ့ၤလ့ဧါ, အပှ့ၤလဲၣ်ပှ့ၤထါ ပှ့ၤသိပှ့ၤချါန့ၣ် ဟးဟံးလၢပှၤကီၢ် ဒီးအဝဲထံကီၢ်န့ၣ်ဒီး အဲၣ်ဒိးဝဲဒၣ်လၢတကၠိဘၣ်တကၠိ, ပှၤတနီၤနီၤဒီး မ့ၢ်ဆါဝဲမ့ၢ်လဲၤလီၤဒီး မ့ၢ်ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲလီၤန့ၣ်ဒီး တမ့ၢ်လၢ အတၢ်ထဲးဝဲယံာ်ထဲးဝဲထဲလၢၤဘၣ်. ပှၤလၢပှၤကူၣ်ဘၣ်ကူၣ်သ့န့ၣ် မၤတၢ်ကွၢ်တၢ်ကန့ၣ်, ဒီးပမ့ၢ်တဲလၢနီၢ်ပံၤဆိန့ၣ် တၢ်မ့ၢ်တအိၣ်လၢၤတပှၤတၢၢ်ဘၣ်, ဒီးပှၤဂုၤပှၤဂၤတၢ်မ့ၢ်တအိၣ်လၢၤဘၣ် အဝဲထုးထီၣ်ဝဲ ထုးထီၣ်ဆါဝဲ အိၣ်ဒ်န့ၣ်ကါ, ဒီးအဝဲန့ၣ် တၢ်မၤလီၤခဲလၢာ်လီၤ. အဃိသတးန့ၣ် ပဝဲပှၤကညီန့ၣ် ဒုးတၢ်န့ၣ် အနံၣ်ပှဲၤန့ၣ်ဒီး အကဘၣ်ကွၢ်တၢ်က့ၤလၢထံဖိကီၢ်ဖိအဂီၢ်မ့ၢ်ဂ့ၤ, ဒီးပှၤလၢခံတကၠိဖးအစိၤအဂီၢ်မ့ၢ်ဂ့ၤ, ကဘၣ်ဆိကမိၣ်သကိးအီၤ. အဃိသတးန့ၣ်ဒီး ပမ့ၢ်တဆိကမိၣ်န့ၣ် ပကမၤလၢပှဲၤက့ၤ တၢ်စံၣ်စိၤတဲစိၤလီၤ. ဒီးပပှၤကလုာ်န့ၣ်ဒီး ကန့ၢ်ဘၣ်ထံကန့ၢ်ဘၣ်ကီၢ်န့ၣ်ဒီး တုၤလၢမ့ၢ်န့ၢ်ဘၣ်ဘျီန့ၣ်ဒီး တၢ်လီၤပျံၤအိၣ်တထံၣ်လီၤလၢပှၤသးပှၢ်တဲ ပှၤကညီမ့ၢ်န့ၢ်ဘၣ်က့ၤကီၢ်န့ၣ် ထီကလဲာ်အီၣ်ဟီၣ်ခိၣ်တအိၣ်လၢၤဘၣ်အခါန့ၣ် မ့ၢ်တၢ်လီၤပျံၤဖးဒိၣ်, တၢ်ထီကလဲာ်ဒီး အိၣ်လၢဟီၣ်ခိၣ်, အိၣ်လၢဟီၣ်ခိၣ်လာ်ဒီး ဟးဘျိးလၢဟီၣ်ခိၣ်ပူၤဒီး အအီၣ်က့ၤဟီၣ်ခိၣ်တအိၣ်လၢၤဘျီ, တၢ်ကတိၤဝဲန့ၣ် နကွၢ်ဟီကျီကဘီဖိ ညီညီဖိ ဖုဖုဖိ လီၤ. နာ်က့နမ့ၢ်က့ၤဆိကမိၣ်ထံထံန့ၣ်ဒီး နၢ်ပှၤန့ၣ် ပကဲပှၤဟီၣ်ခိၣ်ဖိလီၤ. ဒီးပအိၣ်မူလၢဒူလၢၢ်ခိၣ်န့ၣ် ပဘၣ်မၤဘၣ်အီၤလၢဟီၣ်ခိၣ်တဘ့ၣ်အနီၣ်ဖံးခိၣ်, နဘၣ်ဖဲးအီၣ်ခုဖးမၤအီၣ်ဝဲအထူအစံာ်လိာ်အပှဲၤဧါ, ဒီးပှၤမုၢ်တနံၤပှၤမ့ၢ်တဲလၢသးတၢ် မ့ၢ်တဲလၢ သးတၢ်လီၢ်သးတၢ်ကျဲ သးတၢ်ပၢသးတၢ်ပြး, နမၤတသ့လၢၤ နဖဲးအီၣ်ခုတသ့လၢၤ နမၤဒီး ပှၤမ့ၢ်ဒိၣ်စိဘၣ်ဖုဒ်န့ၣ် အတၢ်ဝဲအံၤ အပဲာ်နၤလၢတၢ်ဖီခိၣ် တၢ်ဖီလာ်တပဲာ်နၤဘၣ်, ပှၤထီၣ်ဃိလၢတၢ်ဖီလာ် လီၤသူၣ်လီၤပှီၤဝံၤ နကဲထံဖိကီၢ်ဖိ နမၤတၢ်မနုၤမးတသ့လၢၤဘၣ်. ဒီးနထဲနဘၣ်ပျံၤတၢ်, ဘျီန့ၣ်ဒီး မ့ၢ်ဟဲကဲထီၣ်ဘၣ်ဖုးအသးကန့ၣ်ဒီး ကမၣ်ဝဲဒၣ်လၢကညီဖိအဂီၢ်လီၤ. အဃိသတးန့ၣ်ဒီး သုတကဲထီၣ်သးဒ်န့ၣ်တဂ့ၤအဂီၢ်ဒီး လၢဆၢကတီၢ်ခဲအံၤမး ပကပဲာ်ထံကၠီၣ်ထံ ဆိကမိၣ်ထံ သကိးအီၤလၢအဂ့ၤကတၢၢ် ဒ်သိးပှၤသီၣ်အတၢ်အိၣ်န့ၣ် ပတၢ်အိၣ်, ပှၤသီၣ်မၤန့ၢ်န့ၣ် ပကမၤန့ၢ်, ဒီးပှၤသိးလဲၤထီၣ်လဲၤထီန့ၣ် ပကလဲၤထီၣ်လဲၤထီအသိးန့ၣ်ဒီး ပကပာ်သူၣ်ပာ်သးသကိးက့ၤလၢအဂ့ၤ, ပကဃူလိာ်ဖိးလိာ်က့ၤသး, အဲၣ်လိာ်ကွံလိာ်က့ၤသး, သူၣ်က့သးကညီၤလိာ်က့ၤသးန့ၣ် မ့ၢ်တၢ်လၢအရ့ဒိၣ်ဝဲ. ဒီး အခဲအံၤ တခါဒီးယကွၢ်ကဒီးလၢတၢ် ပှၤပာ်လီၤအါမးဒံး, ပှၤတဲတၢ်ဒ်အမျိုးလၢယက့ၤကွၢ် တဘျီခီၣ်လၢအပူၤကွံာ်န့ၣ် ယပာ်လီၤသး ယတတဲလၢၤတၢ်ဘၣ်. ဒ်သိးမၤကတဲ ယပာ်လၢ 2025 ထီၣ်န့ၣ် ယတအဲၣ်ဒိးတဲလၢၤ အပူၤကွံာ်န့ၣ် ယပာ်ပတုာ်တၢ်တဲဖးယံာ်, ယကွၢ်လီၤတၢ်ဘျီဘျီန့ၣ် ယသးဘၣ်ဒိညါ, ယဟဲက့ၤမၤ, ယမ့ၢ်ဟဲက့ၤမုၢ်ဟါဆိသးကွၢ်လီၤကီတၢ်ကၠီ ယကွၢ်လီၤန့ၣ်အိၣ်ထဲ ပှၤဟံးထီၣ်ပှၤဂီၤဘျီ ပှၤကွဲးအီၤမျိုးမျိုး, ဒီးဟးကွဲးလိာ်သးလၢထွံၣ်လၢထီ ကိးလိာ်သးလၢဆၣ်ဖိကီၢ်ဖိ တဲသးမျိုးမျိုး, ဒီးဖဲန့ၣ်ဆၢကတီၢ် ယမ့ၢ်ဟဲက့ၤတုၤန့ၣ် ယကွၢ်လီၤဒီး တၢ်ဘျုးတအိၣ်ဘၣ်လီၤ ယပ့ၤလီၤဝံၤလဲၤဒီးယမံ, ယမံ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 ဝဲဒီး ယဆိကမိၣ်တဘျီတခီၣ်ဒီး တုၤဒၣ်လဲာ်လၢ တဘျီတခီၣ်ယဆိကမိၣ် ဒ်ယမ့ၢ်ပှၤခရံာ်ဖိတဂၤအသိး ယမ့ၢ်တလၢတပှဲၤန့ၣ် ယဘါထုကဖၣ်ညါ, ကစၢ်ယွၤဧၢ ပပှၤကလုာ်တကလုာ်ညါ ပမ့ၢ်ကလုာ်ဖးဒိၣ် နတ့လီၤပှၤန့ၣ်ဒီး လၢဟီၣ်ခိၣ်တဖျၢၣ်အဖီခိၣ် ပပှၤကညီဒီး နကလုၢ်ထါတဲပှၤလၢဟီၣ်ခိၣ်အံၤ ပမ့ၢ်ကုၢ်ကီကီကုၢ်လီၤဒီး ဘၣ်မနုၤအဃိတဂၤဒီးတဂၤ ပဘၣ်ပာ်တီပာ်လိၤပာ်လၢပာ်ပှဲၤပသး, ပဘၣ်အ့ၣ်လိာ်ဆိးလိာ်သးဒ်လဲၣ်. နကလုၢ်ထါတဲပှၤလၢမုၣ်ကီၤလံၢ်မ့ၢ်ထီဒါမုၣ်ကီၤလံၢ်ဒီး အဘီမုၢ်ဂၢၢ်ကျၢၤတသ့ဘၣ်. ကညီဖိကီၢ်ကီၢ်ကညီဖိမ့ၢ်ထီဒါလိာ်သးဒီး တၢ်လဲၤထီၣ်လဲၤထီအိၣ်ဝဲတန့ၢ်ဘၣ်ဒီး ဘၣ်မနုၤလဲၣ် တဘျီတခီၣ်န့ၣ် တုၤဒၣ်လဲာ် ယဘၣ်ဘါထုကဖၣ် ဒီး သူကွၢ်ညီကစၢ်ယွၤကျါ, တဘျီခီၣ်ယတအဲၣ်ဒိးတဲတၢ်လၢၤဘၣ်. မ့ၢ်က့ၤမဟါကတနံၤဘၣ်ဒီး ယက့ၤကွၢ်လၢ ပှၤတဲပှၤဖီၣ်ဝဲဒၣ်ကီၢ်သူလ့ၤ အသုးမုၢ်သံၣ်ဘိသ့ၣ်တဖၣ် အံးလိာ်ယၤလိာ်သးဒီး ယသးပှံၤထီၣ်ဒီး ယတဲဝံၤတဲဝီၤတၢ် ခ့ယညီတဘျုးကလး ယသးပှံၤထီၣ်ဘၣ်မနုၤလဲၣ်ဒီး ယတဆၢ ယတၢ်အိၣ်မူတစိၤဖဲယအိၣ်မူဒ်န့ၣ် ယတဆၢထံၣ်ပှၤကညီဖိလၢအကဘၣ်ဒုးလိာ်ယၤလိာ်သးလၢၤဘၣ်. အဝဲန့ၣ်မ့ၢ်တၢ်မုၢ်လၢ်ဒိၣ်ကတၢၢ်လီၤ. ပှၤကညီန့ၣ်လဲၤပှဲၤတသ့နီတဂၤဘၣ် နၤဂ့ၤယၤဂ့ၤ ပမဲာ်တဝးကိးသးတဝးယီၤ ပှၤသးပှၢ်လၢတၢ်ယံၤမူခိၣ်ပကွၢ်ဖျါ ပခီၣ်ထံခံဒ့မုၢ်နၤ တၢ်နံၤဆံးအနၤတလံာ်ဒံးအဆီမဲာ်ဖျါ ပမ့ၢ်က့ၤကွၢ်လၢသူၣ်ဂံၢ်သးကျိၤဒီး ဘၣ်ကိၢ်လၢခ့မ့ၢ်ဆ့ၣ်အဂီၢ်တဂ့ၤ ခ့မ့ၢ်ဆ့ၣ်ကကိၢ်ဒၣ်ဝဲတၢ်လၢအဂီၢ်ဒၣ်ဝဲ ဒီးပတနံၤညါအံၤပအိၣ်ထဲအံၤ ခ့မ့ၢ်ဆ့ၣ်န့ၣ် ပကအိၣ်ဒ်လဲၣ်. အဃိသတးန့ၣ်ဒီး တ့ၢ်လီၤတၢ်ဒိလၢပတဲခိၣ်ခူၣ်ထီၣ်န့ၣ် တၢ်ပိာ်မုၣ်တဂၤဒီးတဲ ပှၤလၢသုးက့ယဲၢ်ကပၤလီၤ. ဒီး ဘၣ်လၢအပာ်စံၣ်ပယီၤဒီးဟးစံၣ်အိၣ်လၢပှၢ်ပူၤဒီး အဝဲတဲဒၣ်ဒ့မုၣ်ဧၢ, နသးထါကဲထီၣ်က့ၤနထၢၣ်ဒီး ထါကဲထီၣ်က့ၤနထၢၣ်ဒီး အပုၢ်ဝဲတဂၤဒီး အပုၢ်ခံအမ့ၢ်အကီလၢပှၤမဲာ်ကၠီၣ်သးအီၣ်တချ့ဘၣ်သၢ အပျးန့ၢ်ဝဲအထၢၣ်ဒီး ပျးန့ၢ်ဝဲတၢ်တဘျီဘျီဒီး အတၢ်မၤဝဲကမၣ် ခံဘျီဘျီဒီးမၤဝဲကမၣ်လီၤဒီး အဝဲ သ့ၣ်နီၣ်ထီၣ်လၢပှၤမုၢ်ပှၤပှၢ်တဲဝဲတဲဒၣ် ပှၤကညီန့ၣ် အမဲာ်ကၠီၣ်တချ့ဘၣ်န့ၣ် တဲဝဲ နဘၣ်ဒဲပစ့အမဲာ်န့ၣ် နဒဲအမဲာ်မ့ၢ်ဟီၣ် မ့ၢ်သးဒိၣ်နၤမ့ၢ်ဟီၣ်ဘျီလၢခံအတၢ်မၤန့ၢ်ဝဲညီလီၤ. ဒီး ဘၣ်လၢဂီၤခီဒီး အတၢ်ထါဒီးသးတဲထါဂုာ်လိာ်တၢ် ခ့မ့ၢ်ဆါပပၢ်ကလဲၤဝံအီၣ်ဘု မၢကလဲၤဝံအီၣ်က့ၤဘု ဒီးပဟးအိၣ်လၢခိပှၢ်ယဲဒီး ပကလဲၤဂုာ်အီၣ်ဂၤဒီး ပဘၣ်လဲၤဂုာ်အီၣ်ဂၤက့ၤလီၤ. ဒီးမၤကဲထီၣ်က့ၤနထၢၣ် ဒီးဒီပုၢ်ဝဲၢ်ခဲန့ၣ် ဘုထီၣ်ကီထၢၣ်ဂၤဖျၢၣ်ဂၤဖျၢၣ် ထါလိသးမး ဒီးအနီၢ်ဟီန့ၣ်သ့ကီတၢ်ကံၢ် ဒီးအဝဲ အနီၢ်ပျးအီၤခံဂၤန့ၣ်ဒီး တိၢ်ဝဲတနံၤထီၣ်ထီၣ်ဘၣ်န့ၣ် အဝဲၢ်ပျးဝံၤသးပ့ၤနီၣ်တၢ် မ့ၢ်တၢ်ယၤပတဲလဲၣ် နဲလီၤလဲၣ်အတၢ်ကျၢၤဧါ မ့ၢ်တၢ်စုအတၢ်ဒံးသံၣ်ခီၣ် တၢ်မနုၤဧါ အဝဲၢ်တဲဝဲဒီးသးပ့ၤနီၣ်ကွ့ၢ်ကွ့ၢ်ယၤန့ၣ်ဒီး နဘျီဒီး ပှၤလဲၤတဲဘၣ်ဂၤအဝဲၢ်လၢအဝဲၢ်နၢ်ဟူဂၤဒီးဝဲဒီး ပှၤတဲ ပှၤကညီလၢအမဲာ်တကၠီၣ်ယါနဒဲအမဲာ်န့ၣ် အမ့ၢ်ဟီၣ်ဘၣ် အမ့ၢ်ဟီၣ်န့ၣ်တဲဝဲ အတၢ်တိၢ်န့ၢ်တၢ်ညီဒီး အဝဲၢ်ဒီးပျးခံထံၣ်သၢထံၣ်ဒီပုၢ်ဝဲၢ်ခဲန့ၣ်တမံၤဘၣ်ဒီး အဝဲၢ်ဒဲခီညီအမဲာ် ဒီပုၢ်ဝဲၢ်ခဲန့ၣ်တဂၤတထံၣ်ဒီး အတၢ်ဟီၣ်ပသ့ဒီး ဟီၣ်ဟီၣ်ဘျီဒီး အတၢ်ထါဝဲထါဂုာ်လိာ်ဝဲတၢ်ဝံၤကီၢ် ဝံၤလီၤဒီးအတၢ်ဆးဒံးဝဲအတိၢ်ဘၣ် တဲဒၣ် သးလဲၤဝံအီၣ်ဘုမ့ၢ်ဝံၤမး သးကဟဲက့ၤဆးက့ၤအတိၢ်ခဲမဟါ ဒီးလဲၤဝံအီၣ်ဘုဒီး လဲၤဒီး တဲဆိကမိၣ်ဆိကမးတၢ်မၤမံၤ လဲၤဝံအီၣ်ဘုဒီး ဝံထီၣ်ဘုလဲၤဝၤအီၣ်ဘုဝံၤဟဲက့ၤလၢကျဲဒီး ဘၣ်လၢဒုၣ်ဒါခီကျဲဒီး အတသ့ၣ်ညါဝဲဒီး အပၢ်ဂၤက့ၤခီဝဲပူၤဝဲဒီး အပၢ်န့ၣ်ခီကျဲပူၤဝဲဒီး ဒီးဒုၣ်ဒါတထံၣ်ဆၢခံဂၤ အဝဲဒီပုၢ်ဝဲၢ်ခံဂၤဒီး ဟးခဲန့ၣ်ကတိၤဂီၤတၢ်ဆၢ ဒီးဒုၣ်ဒါဟဲလီၤန့ၣ် ပှၤတနၢ်ဟူပျးဘၣ် နၢ်ဟူလီၤလၢဒုၣ်ဒါန့ၣ်ကဟူထီၣ်ဒ်န့ၣ်လီၤ. ဘျီဝဲဟဲက့ၤခီကျဲဒီးဒုၣ်ဒါခးသံဝဲခံဂၤလဲၣ်. ဘျီဒီးအဝဲၢ်ဂၤဒီးတဲသးဆိကမိၣ်လီၤ သးပျးသးပုၢ် သးပုၢ်အတၢ် အထၢၣ်သးဒဲအမဲာ်ဒီးတၢ်ဟီၣ်ကီဒီပုၢ်ဝဲၢ်ခဲလၢာ်ဒီးသးတထံၣ်ဘၣ်လၢၤအီၤ. အဃိသတးန့ၣ်ဒီး ယအဲၣ်ဒိးတဲပဒီပုၢ်ဒီဝဲၢ် တၢ်လၢပတၢ်အိၣ်မူန့ၣ် ပတထံၣ်လီၤစုထံၣ်ခီၣ်ထံးနီတဂၤဘၣ်. ပပာ်ကဖိပသးလၢ တနံၤန့ၣ် ခ့မိၢ်အီၤန့ၣ် ပအိၣ်ဖဲလဲၣ်. ဒီးပတၢ်အိၣ်မူန့ၣ် လီၤဂာ်ဒ်သိးဘှံးလၢအလီၤလၢနီၢ်ခိၣ်, တုၤမ့ၢ်တၢ်ကွဲၤဟဲန့ၣ်ဒီး ပဃ့ကၠိၣ်ဃ့ထီၣ်ဝဲပှၤလီၤမၢ်လီၤမၢ်သ့လီၤ. အဃိသတးဒ်န့ၣ်အသိး ဒ်သိးယဟ့ၣ်အဒိမ့ၢ်ဆါလၢယတဲယကၠီလၢဒုၣ်ဒါခးသ့န့ၣ်, အန့ၣ်သူၣ်ဖှံအသးဖှံကၠီလီၤနီၤ. မုၢ်ဆ့ၣ်တဲဝဲ ပှၤတဲသးနၢ်ဟူဒုၣ်ဒါဟဲကၢအခံဒီးလဲၤတဲာ်က့ၤ, လဲၤတဲာ်က့ၤဟဲက့ၤ, ဒီး ယပၢ်တဲအီၤလၢ ယပၢ်တဲသးတဲဒီး နလဲၤတဲာ်သံက့ၤ ဒီးပှၤတဲဒုၣ်ဒါဟဲသးတထံၣ်ဘၣ်, ဟဲက့ၤဒီးတၢ် သူၣ်ခုသးခုကၢလီၤဟီမ့ၢ်ထံအီၣ်ဒီးမ့ၢ် တကျဲးတဲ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  ဒီး ဆူၣ်မီၤတၢ်ဒီးလဲၤလီၤတဲာ်တၢ်ခးသံဂီၢ်. အဃိသတးန့ၣ်ဒီး ဆူၣ်မီၤတၢ်လဲၤလီၤဒီးဒုၣ်ဒါခးသံဂီၢ်လၢဟံၣ်ခီၣ်ထံး အဃိသတးန့ၣ်ပတဲလဲၣ် ပတၢ်အိၣ်မူန့ၣ်တဖျးမဲာ်တဖျးမဲာ်လီၤ. ပှၤတနီၤနီၤ အဒ်သိးယတခွါလၢညါဟဲအိၣ်အမဲရကၤဟဲအိၣ်ကီၢ်ချၢန့ၣ်, ဒီးလဲၤမၤတၢ်ဒီးဟဲက့ၤဒီးမုၢ်ဟါဒီးဂ့ၤလၢကွဲဒီးအဖိသူၣ်ခုသးခု, ဒီးအမါတဲခံမ့ၢ်ဆ့ၣ်န့ၣ်ဘၣ်လဲၤမၤတၢ်ဂီၤ, မံက့ၤမံဆိယကကွၢ်ဘၣ်စၢၤနဖိ, ဒီး ဟဲက့ၤအီၣ်မ့ၤအီထံဝံၤဒီး ဂ့ၤလၢကွဲဒီးအဖိဒီးအမါတဲအယါန့ၣ်ဒီး အဝဲက့ၤမံ, က့ၤမံဒီးမုၢ် 3 နၣ်ရံၣ် 4 နၣ်ရံၣ်လၢအမါဖီအီၣ်တၢ်, အမါဖီအီၣ်တၢ်ဘျီဒီး အမါဘူးဂၢၢ်ထီၣ်ပာ်န့ၣ် ဒၢပာ်န့ၣ်အမ့ၤထံကၠါကၠါနးနး, ဘျီလဲၤကိးအဝၤဂၤလၢဟ့ၣ် အတၢ်သံကပုာ်လံဆိကမိၣ်ကိၢ်. အဃိသတးန့ၣ် ပတၢ်အိၣ်မူန့ၣ် ပှၤတထံၣ်လီၤစုခီၣ်ထံးနီတဂၤဘၣ် ဒီပုၢ်ဒီဝဲၢ်, ဒီးဂ့ၤဒၣ်တၢ်လၢပကအိၣ်မူသကိးလၢတၢ်ဆီၣ်လီၤသူၣ်ဆီၣ်လီၤသး ကွၢ်ကပာ်လီၤန့ၢ်ပတၢ်ဂံၢ်စၢ်ဘါစၢ်, အဃိသတးန့ၣ် ပတလၢတပှဲၤနီတဂၤဘၣ်. အဃိသတးဂ့ၤကတၢၢ်လၢပကအိၣ်မူတစိၤလီၤ ပကအိၣ်မူလၢတၢ်ဒိသူၣ်ဒိသးလိာ်သးသကိးသကိး, တၢ်ပာ်ထီၣ်ထီသးန့ၣ်ဒီး တမ့ၢ်တၢ်လၢ အကဟဲကၠီၣ်န့ၢ်ပှၤလၢတၢ်အဘျုးတၢ်ဖှိၣ်နီတမံၤဘၣ်. တဟဲကၤန့ၢ်ပှၤတၢ်သူၣ်မံသးမုာ်နီတခါဘၣ်. အဃိပကအိၣ်မူစ့ၢ်ကီးလၢတၢ်ဆီၣ်လီၤသူၣ်ဆီၣ်လီၤသးဒီးတၢ်ဒိသူၣ်ဒိသးလိာ်သး, ဒီးလဲၤသကိးမၤသကိးန့ၣ်ဒီးမ့ၢ်ပတၢ်မုၢ်လၢ်, ဒီး ဘၣ်မနုၤတဲလဲၣ် ယက့ၤကွၢ်က့ၤလၢ Facebook န့ၣ် ခဲအိၣ်အါမး မ့ၢ်က ယမံဖုသိနီၣ်လီၤ ယဆိသးကွၢ်ဒီးဝဲတၢ်ကစီၣ်ထံၣ်, ယကွၢ် Facebook န့ၣ် ပှၤကွဲး comment တၢ် ပှၤကွဲးလီၤတၢ်မျိုးမျိုး, ဒိလိာ်သးလၢထံၣ် ဒိလိာ်သးလၢထီ ဒိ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 တၢ်မျိုးမျိုးမံၤလီၤ. နာ်က့ဒီး မၤတဘၣ်ဘၣ် နာ်က့တၢ်ဆၢကတီၢ်ခဲအံၤန့ၣ် ပအိၣ်လၢတၢ်ကၠီၤပှၤဆၢကတီၢ်, နၤနထီၣ်လၢက့လၢခိၣ် ယၤယထီၣ်လၢက့လၢခိၣ်, နၤနအဲၣ်ဒိးထံၣ်ယတယဲၢ်, နၤနအဲၣ်ဒိးထံၣ်ယတယဲၢ် ယၤယအဲၣ်ဒိးထံၣ်နတယဲၢ်, နအဲၣ်ဒိး, ယအဲၣ်ဒိးကွၢ်ကီမ့ၢ်နအိၣ်ပှ့ၤပီၢ်န့ၣ် အပီၢ်မ့ၢ်တနီၤကိးလၢပီၢ် တနီၤကိးက့လိ, ပအဲၣ်ဒိးထံၣ်လိာ်သးခဲန့ၣ် ပကၠီၤလိာ်သးလၢယဲၢ် ပှၤသးပှၢ်တဲကၠီၤလိာ်သးလၢယဲၢ်ခိၣ်ခဲအံၤန့ၣ်, ဒီးပဘၣ်ကွၢ်လိာ်သးလၢကၠီၤပီၢ်ခဲန့ၣ်ဒီး မၤတဘၣ်ဘၣ် ဆၢကတီၢ်တုၤဒၣ်ဝဲလၢတၢ်စံၣ်စိၤတဲစိၤဟဲတုၤ, နကၠီၤယၤယကၠီၤနၤ, နလ့ယဲၢ်အိၣ်ဆံးအါ ယလ့ယဲၢ်အိၣ်ဆံးအါ အဒ်န့ၣ်က နာ်က့ဒ်လဲၣ်ဂ့ၤဒ်လဲၣ်ဒီး တမ့ၢ်တၢ်လီၤတိၢ်လီၤဆီဘၣ်. တၢ်တခါခါဒ်သိးပဖုတရူးမဲခိၣ်ကျၢၢ်ခံဖုဘီတဲ, တၢ်မၤသးခဲလၢာ်န့ၣ် မူခိၣ်အဖီလာ် ဒီးဟီၣ်ခိၣ်အဖီခိၣ်န့ၣ် တၢ်သီလၢ ပှၤတမၤဘူအီၤတအိၣ်, မၤတဘူအီၤနီတဘျီဘၣ်န့ၣ် တအိၣ်နီတခါဘၣ်. တၢ်ခဲလၢာ်န့ၣ်မ့ၢ်ဒၣ်တၢ်အလီၢ်လံၤဖီဃာ်လၢပဝဲနၢ်ပၢၢ်ပှၤကညီလီၤ. ဒီးတၢ်ခဲလၢာ်န့ၣ် တၢ်အဘၣ်ဒီး တၢ်အကမၣ်န့ၣ်ဒီး ပဘၣ်မၤလိန့ၢ်က့ၤတၢ်လီၤ. အဃိသတးန့ၣ်ဒီး တၢ်လၢယအဲၣ်ဒိးတဲကဲ ယမူဖိကိးဖိ မိၢ်ပၢ်သရၣ်သမါ ပုၢ်ဖိဝဲၢ်ဖိန့ၣ်ဒီး ဆၢကတီၢ်ဘၣ်လံ ပဂ့ၤတလၢာ်အၢတကၠီနီတဂၤဘၣ်, မဲာ်တဝါကိးသးဝဲယဲၢ်နီတဂၤ, တနံၤအံၤန့ၣ် ပအိၣ်ဖဲအံၤ ခံမ့ၢ်ဆံးတနံၤ ပကအိၣ်ဖဲလဲၣ်. အဃိသတးဒ်သိးလၢခံကတၢၢ်ယအဲၣ်ဒိး ဒ်သိးယတဲ ယဒီပုၢ်ဝဲၢ်ဟံၣ်သီဖီပၢ်လၢညါန့ၣ်, ဒီးတဲအမါဟံၣ်သီဖီမိၢ် ပမၤလိာ်ယၤလၢယဲၢ်မုၢ်ကျီ ယကလဲၤထီၣ်တဘျီ အန့ၣ်အဝဲဒၣ်အဝဲသ့ၣ်ညါဝဲမး, ဒီးမ့ၢ်အဝဲတဲလၢအမါလၢသးလဲၤ, ပမၤလိာ်သးကလဲၤထီၣ်လၢသးတၢ်လီၢ်တကဲးနီၤ, ဒီးဟးထီၣ်ဒီးအဖိညၣ်အီၤ, ဒီးအတဲပၢ်ကလဲၤထီၣ်တစိၤ ပၢ်ကဟဲက့ၤမၤစၢၤမိၢ်ဘုလီၤနီၤ, ဒီးလဲၤဒီးဘၣ်လဲၤလၢထီၣ်ပျၢ်မဲတၢ်ဒုး, လဲၤဘျီဒီး ဘၣ်အူတ့ၢ်ဖဲန့ၣ်, ဒီးတဖျါမဲာ်ဖိ ပတၢ်အိၣ်မူန့ၣ် တဖျါမဲာ်ဖိတဖျါမဲာ်ဖိလီၤ. ပကဘၣ်အိၣ်သကိးဒီးတၢ်ဒိသူၣ်ဒိသးတၢ်သူၣ်က့သးညီ, ဒ်ကဲဆံးဒဲး ပှၤလၢအသးကညီၤတၢ်န့ၣ် တၢ်ကသးကညီၤလီၤ. ဒီးပှၤလၢအဖှံတၢ်လၢတၢ်မဲာ်ထံမဲာ်နိန့ၣ် ကကူးက့ၤတၢ်ဒီးတၢ်မံၤတၢ်အ့တၢ်သူၣ်ဖှံသးခုနီၤ. အဃိသတးပသးဝဲတဲ သ့ၣ်လၣ်ပီၢ်ထံတလီၤဒါ, နတဲတၢ်ဒီးတၢ်တဲနၤ, နမၤတၢ်ဒီးတၢ်မၤနၤဒ်နမၤတၢ်အသိးလီၤနီၤ. အဃိန့ၣ် ပကဒိသူၣ်ဒိသးသကိးက့ၤအီၤ တဂၤဒီးတဂၤ, ပဂ့ၤတလၢာ် ပအၢကၠီ ပဂ့ၤတလၢာ်ဘၣ်ပကၠီနီတဂၤဘၣ်နီၤ. ပသးပှၢ်တဲ ဆီန့ၢ်ကွၢ်လီၤအကိာ်ကျၢၤခံဝးတရံးလီၤ, လံာ်ကဂီၤချုးဒံးနီၤ. ဆီန့ၢ်ကွၢ်လီၤအကိာ်ကျၢၤခံဝးတရံးလီၤ လံာ်ကဂီၤချုးဒံး နၤဒီးပှၤ ပကွၢ်လီၤပကိာ်ကျၢၤခံတဖျါဘၣ်အဃိန့ၣ် တၢ်ကမၤပှၤဒီး တၢ်ကမၤအသးဒီးပှၤဆူညါဒ်လဲၣ်ဒ်လဲၣ်န့ၣ် ပထံၣ်အတံၢ်ကွၢ်တဖျါနီတဂၤဘၣ်. ဂ့ၤကတၢၢ်လၢ ပုၢ်မ့ၢ်လီၤဃံၤဝဲၢ်ဘီၣ်ထီၣ် ဝဲၢ်မ့ၢ်လီၤဃံၤဒီးပုၢ်ဘီၣ်ထီၣ်, ထိၣ်သီသံးဒီးတၢ်ကးဝံၤ မ့ၢ်ယုၢ်ကွၢ်ထွဲလိာ်ကဟံးတဖုတဖုထိၣ်ကံၤပူၤ မ့ၢ်ယုၢ်ကပူၤကၠီၤလီၤပူၤဒီး ပသးပှၢ်တဲ ဒီပုၢ်ဝဲၢ်ပသးမ့ၢ်ဃူ ဘၢၣ်ထီၣ်ကလဲၤထီၣ်ဆူမူဒီး ဒီပုၢ်ဝဲၢ် သးမ့ၢ်ဒ်သိးဘၢလၢာ်မံဒ်နုၤအသိး ပကသ့ဒိသူၣ်ဒိသးလိာ်သးသကိးန့ၣ်တက့ၢ်. ဒီပုၢ်ဒီဝဲၢ်မိၢ်ပၢ်သရၣ်သမါခိၣ်နၢ် သူၣ်ခုသးပှၢ်ခဲလၢာ်တက့ၢ်. ဆၢကတီၢ်လၢကညီဖိအဂီၢ် မ့ၢ်ဆၢကတီၢ်လၢအဂ့ၤဝဲလၢမုၢ်မဆါတနံၤဒီး ပကဒိသူၣ်ဒိသးသကိးကိးန့ၣ်တက့ၢ်နီၤ. အန့ၣ်မ့ၢ်ယၤတဂၤယတၢ်တဲ ယတၢ်ကွၢ် ယတၢ်ကနၣ် ယတၢ်ဟံၣ်ဃီနီၤ မ့ၢ်ကမၣ် မ့ၢ်လီၤတူာ်လီၤတဲာ် မ့ၢ်တလၢတပှဲၤ မ့ၢ်တကဲထီၣ်တၢ်ဂံၢ်တၢ်ဘါဘၣ်ဒီး ဝံသးစူၤ ပျၢ်ဘၣ်စ့ၢ်ကီး ပတၢ်ဂံၢ်စၢ်ဘါစၢ်လၢပတၢ်ပူၤတၢ်တဲ ပတၢ်ဟံၣ်ဃီအံၤနီၤန့ၣ်တက့ၢ်နီၤ. ဒီးတကတီၢ်ဃီ ပဆၢဂ့ၤဆၢဝါဘၣ်က့ၤ ပပှၤကလုာ်သူၣ်ဒူသးမုာ် လၢအဂဲၤလိာ်တ့ၢ်တၢ်လၢအပှၤကလုာ်အဂီၢ်သ့ၣ်တဖၣ်ဒီး ဆၢမုၢ်က့ၤသးလၢ အပှၤကလုာ်ကအိၣ်ဂ့ၤဒီးတၢ်ဃူ အပှၤကလုာ်အိၣ်ဂ့ၤဒီးထံဒီးကီၢ် တနီၤကျါဒီးဟ့ၣ်လီၤတ့ၢ်အသးလံ တနီၤကျါဒီးကဲထီၣ်ပှၤဘၣ်က့ၤဘၣ်ကွၢ် တနီၤကျါဒီးဂဲၤလိာ်တၢ်အဖီမုၢ် အဃိဒၣ်မုၢ်တနံၤ ထူဒိၣ်ယွၤဒိၣ် ကမၤလၢမၤပှဲၤန့ၣ် ဘၣ်စ့ၢ်ကီးပပှၤကလုာ်အတၢ်မိၣ်န့ၢ်သးလီ ဒီးမုၢ်တနံၤဒ်ထံကီၢ်တဘ့ၣ်တဘ့ၣ်အိၣ်ဒီးထံ အတၢ်ခွဲးတၢ်ယာ်အထံကီၢ်အတၢ်ပၢတၢ်ပြးပဒိၣ်ပှၤသုးမုၢ်သံၣ်ဘိဒၣ်ဝဲအလံာ်လဲၢ်အထူသနူအကျိၤကးဒၣ်ဝဲဒီး ပပှၤကလုာ်ကညီဖိစ့ၢ်ကီးမ့ၢ်တၢ်ဒ်န့ၣ် ဒီးပကမၤလၤကပီၤဘၣ်က့ၤ ကညီတၢ်သဘျ့အမုၢ်နံၤ လၢ ထံလါကီၢ်လါအပူၤ ဒီး ပပှၤကလုာ်လၢတၢ်ပူၤတစံး တၢ်ထီတစံး လၢခွံတစံး လၢဝ့ၢ်တစံး လၢထံဆၢတစံး လၢကီၢ်ဆၢတစံး ဒီးပကဆၢထၢၣ်သကိးလၢပပှၤကလုာ် ထံကီၢ်လၢကီၢ်လါဟ့တဘ့ၣ်အပူၤဒီး ပကဝံၤထီၣ်ပပှၤဒီကလုာ်အမဲာ်သၣ် လၢအဒိးန့ၢ်ဝဲထံကီၢ်နီၣ်တယၢ် ဒီးပ ပကသကူးလီၤသကိးသးလၢတၢ်သူၣ်တဖျၢၣ်ဃီသးတဖျၢၣ်ဃီလၢတၢ်သူၣ်အိၣ် တၢ်သူၣ်တံၢ်နီၢ်သးတံၢ်နီၢ်လၢတၢ်သးဆံးကတၢၢ်န့ၣ်ဒီး မ့ၢ်ပတၢ်ဆၢမုၢ်လၢ် ဒီးမ့ၢ်ပတၢ်မၤလၤကပီၤဘၣ်လၢ ဖဲပစိၤဆၢကတီၢ်ခဲအံၤ ဒီးပှၤလၢအဒုးတၢ်သ့ၣ်တဖၣ်စ့ၢ်ကီး ကချုးန့ၢ်စ့ၢ်ကီးတၢ်ဆၢကတီၢ်စိၤခဲအံၤန့ၣ် မ့ၢ်ပတၢ်မုၢ်လၢ် ဒီးပတၢ်ဆၢဂ့ၤဆၢဝါန့ၣ်လီၤ. ယွၤကဆိၣ်ဂ့ၤဘၣ်ပကီၢ်သူလ့ၤ ပပှၤကလုာ်ဒူၣ်ဖိလၢအဆံးကတၢၢ် ဒီးယွၤကဆိၣ်ဂ့ၤဘၣ်စ့ၢ်ကီး ကီၢ်အမဲရကၤန့ၣ်တက့ၢ်. တၢ်ဘျုးဒိၣ်မး ဒီးပဒီပုၢ်ဝဲၢ်သ့ၣ် နၤလၢအဂ့ၤ.